တၢ်လၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ် ကိးဒံကိးဂၤ တဘျီကဒီး ဒီပုၢ်ဒီဝဲၢ်သ့ၣ်တနၤညါအံၤ ဟံးန့ၢ် တၢ်ကစီၣ်လၢ Manager Online အတၢ်ကစီၣ်တခါ အဝဲကွဲးလီၤတၢ်ကစီၣ်တခါအံၤလၢမဟါတနံၤ အတၢ်ကစီၣ်ခိၣ်တီန့ၣ်ကွဲးဝဲဒၣ်ကကါအံၤ တဲဝဲဒၣ် มินอ่องหล่ายเตือนชาวพม่า ไม่ไปใช้สิทธิ์เลือกตั้ง เท่ากับปฏิเสธการก้าวสู่ประชาธิปไตย အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ တဲဝဲဒၣ် มินอ่องหล่าย အဝဲဟ့ၣ်ပလီၢ်ဝဲဒၣ်ပှၤကီၢ်ပယီၤဖိအံၤ တဲဝဲဒၣ်ကကါအံၤ သုမ့ၢ်တလဲၤဟ့ၣ်တၢ်ဖး သုမ့ၢ်တလဲၤဟ့ၣ်တၢ်ဃုထၢဘၣ်န့ၣ် ဒ်သိးဒီးသုသမၢဝဲဒၣ် democracy န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ အတဲဒၣ်သ့က့ၤနၤပှၤ ဒီး democracy အဟးထီၣ်လၢထးခိၣ်နာ်က့ အတၢ်အိၣ်မူတလီၤဂာ် democracy ဝဲပှၤတဂၤအံၤ အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ တၢ်ကစီၣ်ကွဲးလီၤဝဲဒၣ်ဖဲ22 12 2025 ဖဲမုၢ်နၤခီ ဖဲမနၤန့ၣ်သ့န့ၣ် 11 နာ်ရံၣ် 56 ပနံး မၤကၤကီဝဲတစဲးဒီးတၢ်တုၤလၢဖးဖီမုၢ် အဝဲန့ၣ်မ့ၢ်ဝဲဒၣ် တၢ်ဂ့ၢ်အခိၣ်တီန့ၣ်လီၤ. တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ မင်းအောင်လှိုင် အတၢ်ဟ့ၣ်ပလီၢ်တဘျီညါအံၤန့ၣ် ကဲထီၣ်ဝဲဒၣ်သးလၢပယီၤသုးပဒိၣ်တဖုအံၤန့ၣ်ဒီး ဂုာ်ကျဲးစၢး ဟးဃုဝဲဒၣ်ကျဲကိးဘိဒဲး ဒ်သိးဒီးတၢ်ဃုထၢ ဖဲလါ December 28 သီအံၤ ကကဲထီၣ်ဝဲဒၣ်အဂီၢ်န့ၣ်လီၤ. ဘၣ်ဆၣ်သနာ်က့ တဲဝဲဒၣ် ဖျါလီၤလဲထီၣ်စ့ၢ်ကီးဝဲဒၣ်လၢပှၤသဝီဖိသ့ၣ်တဖၣ်အတၢ်သးစဲ လၢကဟးထီၣ် လၢကလဲၤဟ့ၣ်တၢ်ဖးတၢ်ဃုထၢတဘျီညါအံၤ တအိၣ်စ့ၢ်ကီးဘၣ်န့ၣ်လီၤ. ပှၤသဝီဖိန့ၣ်ဒုး အတၢ်သးစဲတအိၣ်ဘၣ် တဘၣ်သးလဲၤဘၣ် ဘၣ်ဆၣ်နာ်က့ဒီးလၢအဝဲတဖုန့ၣ်ဒုးတသ့လၢၤဘၣ် သုကဘၣ်လဲၤလီၤ ကူၣ်ထီၣ်ဝဲဒၣ်ကျဲကိးဘိဒဲး ပှၤလဲၤတမုာ်ဘၣ်ဒီးလဲၤခးပှၤကညီ ပှၤပဲာ်အၢပဲာ်သီအတၢ်ဃုထၢတဘျီညါဒီးဖီၣ်ပှၤကညီ တၢ်တခါတၢ်ဖးကီး တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ ဒ်သိးဒီး တၢ်လီၤဟိသ့ၣ်တဖၣ်န့ၣ် ကပှဲၤထီၣ်က့ၤဝဲဒၣ်အဂီၢ်န့ၣ်ဒီး ပယီၤသုးမၢဝဲဒၣ်ပှၤမံၤဟူမုၣ်ဂဲၤဒိခွါဂဲၤဒိ လၢအဆီၣ်ထွဲပယီၤသုးသ့ၣ်တဖၣ်န့ၣ် လၢ ဆီၣ်ထွဲန့ၣ်ဒီး ခီပညီတနီၤနီၤန့ၣ် ဒ်ဆူနၤတမ့ၢ်လၢအဘၣ်သးဆီၣ်ထွဲဝဲဒၣ်ဘၣ် ဟဲသးခီဖျိလၢပှၤမၢန့ၢ်ဆူၣ်တလဲၤဘၣ်ဒီးပှၤကမၤအီၤန့ၣ် အဃိသတးဒီးန့ၣ်ဒီးဘၣ်လဲၤ တဲဝဲဒၣ် ပှၤမံၤဟူသ့ၣ်တဖၣ်အံၤန့ၣ်ဒီး ဘၣ်လဲၤဝဲဒၣ်လၢဝ့ၢ်တဖျၢၣ်ဘၣ်တဖျၢၣ် ပယီၤသုးဆှၢလီၤအသုဝဲသ့ၣ်တဖၣ် လီၤဆီဒၣ်တၢ်ဝ့ၢ်လၢ ဘၣ်တၢ်မၤန့ၢ်က့ၤဝဲဒၣ်သီသီ လၢအအိၣ်ဝဲဒၣ်လၢယိၤဒိၣ်ကီၢ်စဲၣ်သ့ၣ်တဖၣ် ဒ်အမ့ၢ်ဝဲဒၣ်ဝ့ၢ်ကၠီကမဲ ဝ့ၢ်နီၣ်ခၠီ သ့ၣ်တဖၣ်န့ၣ် တဲဝဲဒၣ်ဆှၢဃီၤဝဲဒၣ် ပှၤမံၤဟူ ပှၤကဲမုၣ်ဂဲၤဒိခွါဂဲၤဒိသ့ၣ်တဖၣ်န့ၣ် လဲၤသူၣ်ဝံၣ်သးဆၢဝဲဒၣ်တၢ်တဲဝဲဒၣ် ဒုးကနၣ်ဝဲဒၣ်ပှၤသဝီဖိသ့ၣ်တဖၣ် ဒ်သိးဒီးကကွဲမုာ်ဝဲဒၣ်ပှၤသဝီဖိ လၢကဟးထီၣ်ဒီးကလဲၤဟ့ၣ်ဝဲဒၣ်တၢ်ဃုထၢန့ၣ်လီၤ. ကူၣ်ဝဲဒၣ်ကျဲအဘိလၢာ်က့ၤလီၤတဲဝဲဒၣ် ဝံၤဘျီန့ၣ်ဒီးတကးဒံးဘၣ်တဲဝဲ မၢဝဲဒၣ်မုၣ်ဂဲၤဒိခွါဂဲၤဒိသ့ၣ်တဖၣ်န့ၣ် တကးဒံးဘၣ် အနီၢ်ကစၢ်ဒၣ်ဝဲသနာ်က့ မင်းအောင်လှိုင် မင်းအောင်လှိုင်တဂၤ စိုးဝင်းတဂၤ တဲဝဲဒၣ်ခံဂၤန့ၣ်ဒီး လဲၤဝဲဒၣ်လၢ တၢ်လီၢ်လၢအမ့ၢ်ဝဲဒၣ်လၢဝ့ၢ်တကူၣ် လၢမါဒလ့ လၢမကွ့ လၢကခ့အကီၢ်တဲဝဲ ဃ့ထီၣ်ဝဲဒၣ်ပှၤသဝီဖိသ့ၣ်တဖၣ်န့ၣ် တဲဝဲဒၣ် မၤစၢၤမၤစၢၤ တဲဝဲဒၣ်လဲၤဟ့ၣ်တၢ်ဃုထၢ လဲၤဟ့ၣ်တၢ်ဖး လၢတၢ်တဘျီညါအံၤ တဲဝဲဒၣ် ဘၣ်မနုၤအဃိသတးလဲၣ်န့ၣ် တဲဝဲဒၣ်သုကဘၣ်ဃုထၢ ပှၤလၢအအိၣ်ဒီးဂံၢ်အိၣ်ဒီးဘါလၢကဒီသဒၢထံဒီသဒၢကီၢ်န့ၣ် ဒ်သိးဒီးကမၤသကိးဝဲဒၣ်တၢ်ဒီးသုးမုၢ်ဒိၣ်န့ၣ်လီၤ. အတၢ်ကတိၤန့ၣ်ဒုးတယာ်ဘၣ်လီၤနၤ အဲၣ်ဒိးမၢပှၤဃုထၢဝဲဒၣ် USDP party လၢအလါရံၣ်ကလၤတဖုန့ၣ်လီၤ. တဲဝဲဒၣ်ဘၣ်မနုၤအဃိသတးလဲၣ် party တဖုန့ၣ် မ့ၢ်ကဲထီၣ်ဘၣ်ပဒိၣ်န့ၣ် အသုဝဲကမၤသကိးတၢ်ဒီးသုးအံၤသ့လီၤ တဲဝဲဒၣ် ဒီးတၢ်လၢာ်လိာ်ဖဲဖဲန့ၣ် ဟဲတၢ်အံၤဒၣ် တဲဝဲဒၣ်ပယီၤသုး ဘၣ်ဃးဒီးတၢ်ဃုထၢအဂ့ၢ်ကျိၤန့ၣ်ဒုး အဝဲတပာ်ပနီၣ်ဝဲဒၣ်ဘၣ်. လၢပှၤကမျၢၢ်န့ၣ် ကဘၣ်ဟဲထီၣ်ဟ့ၣ်တၢ်ဖးပှဲၤမျးကယၤလဲၣ်န့ၣ်ဒုး တပာ်ပနီၣ်ဝဲဒၣ်ဘၣ်. ဘၣ်ဆၣ်တဲဝဲဒၣ် แต่รัฐบาลทหารต้องการแสดงให้โลกเห็นว่าประชาชนมีส่วนร่วมในการเลือกตั้ง တမံၤဂ့ၤတလါဂ့ၤ တဲဝဲပယီၤသုးန့ၣ်ဒုး အဲၣ်ဒိးဟ့ၣ်ဝဲဒၣ်လၢဟီၣ်ခိၣ်ဒီဖျၢၣ်န့ၣ်ထံၣ်ဝဲ လၢတၢ်ဃုထၢ လၢပယီၤသုးပဒိၣ်တဖုအံၤမၤဝဲဒၣ်န့ၣ် တၢ်ဃုထၢတဘျီညါအံၤ ပှၤသဝီဖိသ့ၣ်တဖၣ်ဘၣ်ဃုာ်ဘၣ်ဂီၤ အိၣ်ဒီးတၢ်သူၣ်အ့ၣ်စဲတၢ်သးအ့ၣ်စဲ လၢကလဲၤထီၣ်ဟ့ၣ်တၢ်ဖးဟ့ၣ်တၢ်ဃုထၢန့ၣ်လီၤ. တၢ်တဲတၢ်က ယဘၣ်သးနံၤ ဘၣ်ဆၣ်နာ်က့အကစၢ်န့ၣ်ဒုး နနံၤဘၣ်အီၤကဲထီၣ်ဘၣ် နလဲၤအိၣ်လၢခီၣ်ထံး ယၤဃီဝဲ ဖီကၠူဝံယၤတကၢၢ်ဘၣ်ဝဲန့ၣ် အဝဲန့ၣ်တၢ်ကစီၣ်ကွဲးဝဲဒၣ်ကကန့ၣ် ဝံၤဘျီန့ၣ်ဒီး အဝဲကွဲးကဒီးဝဲဒၣ်ကကအံၤ တဲဝဲဒၣ်ဖဲ Sunday ဖဲအပူၤကွံာ်အံၤန့ၣ် မင်းအောင်လှိုင် န့ၣ် အဝဲဒၣ်လဲၤဝဲဒၣ်လၢဝ့ၢ်တဖျၢၣ်န့ၣ် ကိးဝဲဒၣ်မံၤလၢဝ့ၢ်ပယ့ၤ တဲဝဲ ဝံၤဘျီန့ၣ် အဝဲတဲဝဲဒၣ်ကကအံၤ တၢ်ကစီၣ်ကွဲးဝဲ ได้ย้ำคำมั่นว่ากองทัพจะส่งมอบอำนาจให้แก่พรรคที่ชนะการเลือกตั้ง အဝဲစံးဝဲဒၣ်ကျၢၤမုၢ်ဆူကလး တဲဝဲဒၣ်လၢပဝဲဒၣ်သုးပဒိၣ်အံၤန့ၣ် ပကအးလီၤက့ၤတၢ်စိတၢ်ကမီၤဆူ party လၢအမၤနၢၤတၢ်အစုပူၤ แต่อย่างไรก็ตาม มีการคาดการณ์ว่าเขามีความตั้งใจที่จะกลับมาดำรงตำแหน่งประธานาธิบดีอีกครั้ง ဘၣ်ဆၣ်သနာ်က့ ဘၣ်တၢ်တယာ်ဝဲဒၣ်လံလၢ မင်းအောင်လှိုင် န့ၣ် အိၣ်ဒီးအတၢ်သူၣ်ဆူၣ်သးဆူၣ် အိၣ်ဒီးတၢ်သူၣ်ဟူးသးဂဲၤ ဒိၣ်ပျ့ၤတပှၢ်ကတၢၢ်လၢအနီၢ်ကစၢ်ဒၣ်ဝဲ ကဟဲက့ၤဆ့ၣ်နီၤကဲက့ၤဝဲဒၣ်ကီၢ်ခိၣ်လၢအသီတဘျီ ด้วยแรงสนับสนุนจากสมาชิกสภาที่เป็นฝ่ายทหารและพรรค USDP ဒ်သိးဒီးအဝဲကဟဲက့ၤဆ့ၣ်နီၤဘၣ်ဝဲဒၣ် လၢလီၢ်ပစိာ်တဘျီညါအံၤအဂီၢ်န့ၣ် ကဘၣ်တၢ်ဆီၣ်ထွဲမၤစၢၤအီၤ လၢဘျီၣ်အပူၤ ဒီးသုးအ party လၢအမ့ၢ်ဝဲဒၣ် USDP န့ၣ်လီၤ. တၢ်ကစီၣ်ကွဲးကဒီးဝဲဆူမဲာ်ညါ တဲဝဲဒၣ်လၢပယီၤသုးအထံကီၢ်တၢ်သိၣ်တၢ်သီသဲစးတၢ်ဘျၢန့ၣ်ဒီး အဝဲပာ်ဃာ်န့ၢ်ဝဲဒၣ် သုးသ့ၣ်တဖၣ်လၢကအိၣ်ဒီးလီၢ်ဆ့ၣ်နီၤလၢဘျီၣ်ပူၤ 25% တဲဝဲ အဃိသတးဒီးန့ၣ် တုၤမ့ၢ်လၢ မ့ၢ်န့ၢ်ဘၣ်ဝဲဒၣ် 25% လံန့ၣ် USDP မ့ၢ်ဒိးန့ၢ်ဘၣ်တၢ်ဃုထၢထဲ 26% န့ၣ် အခီပညီန့ၣ် အါန့ၢ် 51% လံ ဒ်လဲၣ်ဂ့ၤဒ်လဲၣ်ဂ့ၤအီၣ်လံ ကဲထီၣ်ဘၣ်ပှၤပၢထံအီၣ်ကီၢ်လံန့ၣ်လီၤ. ထဲ 26% လီၤ တဲဝဲဒၣ် USDP မ့ၢ်န့ၢ်ဝဲဒၣ်န့ၣ်ဘၣ်လံ ဒီးသုးဂီၤအိၣ်ခိးပာ်စၢၤ လီၢ်ဆ့ၣ်နီၤလၢဘျီၣ်ပူၤန့ၣ် 25% လံ တဲဝဲ. အဃိသတးဒီးန့ၣ်ဒီး တဲဝဲဒၣ်လၢ ထဲန့ၣ်လီၤ. အခီပညီ 25% လၢသုးန့ၢ်ဘၣ်ဝဲ ဒီး USDP အ party လၢအမ့ၢ်ဝဲဒၣ်သုးအ party န့ၣ် မ့ၢ်န့ၢ်ကဒီးဝဲဒၣ် 26% န့ၣ် အသုဝဲသ့ၣ်တဖၣ်န့ၣ် ကဆ့ၣ်နီၤဘၣ်ဝဲဒၣ်လၢလီၢ်ပစိာ် ပကပၢဘၣ်ကဒီးဝဲဒၣ်ထံကီၢ်တဘ့ၣ်အံၤန့ၣ်လီၤ. အဃိသတးဒီးန့ၣ်ဒီး ဒ်သိးဒီး အတၢ်မၤနၢၤတဘျီညါအံၤ ကနၢၤဝဲဒၣ်နီၢ်နီၢ်ကီၢ်ကီၢ် သုတတပျံၤတပျၢ်အသး ဒ်သိးဒီးအပူၤကွံာ် တပျံၤတပျၢ်ဝဲဒၣ်ဒီး NLD party တဂ့ၤအဂီၢ်န့ၣ် တဝီညါအံၤ အဝဲဒါလီၤပာ်စၢၤဝဲဒၣ်အကျဲ ခွဲးသိၣ်ခွဲးပျီပာ်စၢၤဝဲဒၣ် party လၢကနၣ်ဝဲဒၣ် နမ့ၢ်ကဲထီၣ်တၢ်ဆူၣ်တၢ်မဲလၢအဂီၢ်န့ၣ် အဝဲရှဲကွံာ်ဆိပာ်စၢၤဝဲဒၣ်ဘျ့သုဘၣ်န့ၣ် လီၤဆီဒၣ်တၢ် အမုၢ်ဂၤစူကံၤအ party နပျဲ အဝဲဒိသံဆိကွံာ်ဝဲဒၣ်သွးကလးသုဘၣ်ဒီး တၢ်တဖုအံၤ နဘၣ်ဖျိးကွံာ်တဲဝဲဒၣ် မ့ၢ် party တဖုလၢအမၤကမၣ်တၢ်သိၣ်တၢ်သီ အဃိသတးဒီးန့ၣ် နပာ်မူပာ်ဂဲၤတသ့ဘၣ်တဲဝဲဒၣ်. အဃိန့ၣ်ဒီး ဒ်သိးယတဲန့ၣ် အဝဲန့ၣ်မ့ၢ်ဝဲဒၣ်တၢ်ခွဲးသိၣ်ခွဲးပျီဆိပာ်စၢၤဝဲဒၣ်အကျဲ ဒ်သိးဒီး USDP တဖုအံၤ ဒ်လဲၣ်ဂ့ၤဒ်လဲၣ်ဂ့ၤဒၣ် တၢ်ကဘၣ်နၢၤတၢ်မး အဃိသတးဒီးန့ၣ် အဝဲန့ၣ်ဒီး မ့ၢ်ဝဲဒၣ်တၢ်ကစီၣ်လၢကွဲးဃာ်ဝဲဒၣ်အသး လၢတၢ် အဝံသးစူၤကွဲးဃာ်တၢ်လၢမဟါတနံၤ ယဟံးန့ၢ်ဒီးယဟဲတဲဂုာ်က့ၤ တမူတကိးပှၤလၢအကွၢ်ယတၢ်ကစီၣ်သ့ၣ်တဖၣ် လၢတၢ်တနၤညါအံၤန့ၣ်လီၤ. အဝဲန့ၣ်ဒီး မ့ၢ်ဝဲဒၣ်တၢ်ကစီၣ်ကွဲးဝဲဒၣ် ဟ့ၣ်အိၣ်တ့ၢ်တစဲးတမ့ၢ် sorry တဲဝဲဒၣ်ကဒီးဆူမဲာ်ညါ တဲဝဲ แม้ว่าประเทศประชาธิปไตยตะวันตกและองค์กรระหว่างประเทศรวมถึงสหประชาชาติ ปฏิเสธการเลือกตั้งครั้งนี้ที่ระบุว่าไม่เป็นเสรีและยุติธรรม แต่รัฐบาลทหารพม่ากลับยืนยันว่าการเลือกตั้งได้รับการยอมรับจากสากล โดยอ้างถึงการสนับสนุนจากรัฐบาลต่างๆ เช่น จีน อินเดีย รัสเซีย และเบลารุส တဲဝဲဒၣ်တမံၤဂ့ၤတလါဂ့ၤ တၢ်ဃုထၢလၢကကဲထီၣ်ဝဲဒၣ်သးလၢကီၢ်ပယီၤတဘျီညါအံၤန့ၣ်ဒီး ကီၢ်မုၢ်နုာ်သ့ၣ်တဖၣ်မ့ၢ်ဂ့ၤ ဒီး UN အတၢ်ကရၢကရိသ့ၣ်တဖၣ်မ့ၢ်ဂ့ၤန့ၣ် အသုဝဲသမၢဝဲဒၣ် လၢတၢ်ဃုထၢကကဲထီၣ်သးလၢကီၢ်ပယီၤအံၤန့ၣ် တမ့ၢ်တၢ်ဃုထၢလၢအသဘျ့ ဒီးအတီအလိၤဘၣ်. ဘၣ်ဆၣ်သနာ်က့ ပယီၤသုးခီန့ၣ်ဒုး အဝဲတဲဝဲဒၣ်လၢ တမံၤဂ့ၤတလါဂ့ၤ တဲဝဲ ပတၢ်ဃုထၢဝဲအံၤန့ၣ် ဘၣ်တၢ်အၢၣ်လီၤတူၢ်လိာ်အီၤလၢဟီၣ်ခိၣ်ဒီဖျၢၣ်လီၤ. ဘၣ်မနုၤအဃိသတးလဲၣ် တဲဝဲဒၣ် ခါခါအံၤ ပှၤလၢအအၢၣ်လီၤတူၢ်လိာ်ပတၢ်ဃုထၢန့ၣ် ဒ်အမ့ၢ်ဝဲဒၣ်တရူး, ဒ်အမ့ၢ်ဝဲဒၣ် India, ဒ်အမ့ၢ်ဝဲဒၣ် Russia ဒီး Belarus သ့ၣ်တဖၣ်န့ၣ် အၢၣ်လီၤတူၢ်လိာ်ပာ်စၢၤပှၤလံ. အဃိသတးဒီးန့ၣ် တဲဝဲဒၣ် ပတၢ်ဃုထၢလၢကီၢ်ပယီၤလၢကကဲထီၣ်အံၤန့ၣ် ပဘၣ်တၢ်အၢၣ်လီၤတူၢ်လိာ်အီၤဖျါခြၢကလာ်လံန့ၣ်လီၤ. ဒီးအဝဲထဲခံပူၤတဆူဃီလဲၣ် လဲၤဒီးမၤစၢၤလီၤဝဲဒၣ်သးန့ၣ် တၢ်ကစီၣ်န့ၣ်ဒီးကွဲးဝဲဒၣ်တုၤဖဲန့ၣ်လီၤ. ပာ်ဖျါဒုးသ့ၣ်ညါတမူတကိးထဲအံၤလီၤ. တၢ်ဘျုး.